ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤန့ၣ် Rain Gold ကတဲကတၢၢ်က့ၤဝဲဒၣ် ဝံသမၣ်လီပၢ် အတၢ်တဲအကူးနီၣ်ဂံၢ် 3 ဒီး အကတၢၢ်န့ၣ်လီၤ. ခီပညီန့ၣ် အကူးနီၣ်ဂံၢ် 3 အံၤန့ၣ် အကတၢၢ်လီၤ. အကူးနီၣ်ဂံၢ် 4 နီၣ်ဂံၢ် 5 တအိၣ်လၢၤဘၣ်န့ၣ်လီၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲလီၤနီၤ. ဝံသမၣ်လီပၢ် အကူးအကတၢၢ်. ဒ်သိးဒီးဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကနီၣ်ဘၣ်က့ၤအဂီၢ်န့ၣ် ယကတဲက့ၤလၢအလီၢ်ခံတစဲးဖိနီၤ. ဝၤဧၢ, ဝၤ, ဝၤစိကံ, မါဆိကမိၣ်ဒီး နတၢ်န့ၣ်မ့ၢ်တၢ်တခါန့ၣ် ဟးတဲတဘၣ်ဘၣ်နီၤ. အၢဒီးယမါဧၢ, ယၤနာ်က့သ့ၣ် ယဆိကမိၣ် ကဘၣ်မ့ၢ်တၢ်ဝဲန့ၣ်လီၤ. မ့ၢ်ဝံၤဘျီဒုန့ၣ်ဧါ ယမါ, တၢ်လီၤဆီဘၣ်ယၤတခါနီၤ, ယအီသံးထဲလဲၣ်ထဲလဲၣ်နၤအံၤသ့ၣ်န့ၣ် ယတမုာ်နီတစဲးဘၣ်. ယလဲၤဒိဖဲလၢပှၤသံအဟံၣ်န့ၣ်ဧါ, ယအီသံးညါန့ၣ်ဘၣ်ဒီး လၢာ်ညါ ဒီကၤလၢာ်ညါ, အဝဲန့ၣ်မးန့ၣ် ယတမုာ်နီတစဲးဘၣ်နီၤ. ဟါ, မ့ၢ်အီၤဝၤစိကံ, နတၢ်န့ၣ်မ့ၢ်မ့ၢ်ဒံးက့ဧါ, နအီသံးလၢာ် ဒီတကၤလၢာ်မးန့ၣ် နတမုာ်နီတစဲးဘၣ်နီၤ. ဝၤဧၢ, နတၢ်န့ၣ် လီၤဆီဒၣ်ဒုးလဲၣ်. ဝၤဧၢ, နကအီၣ်ဂီၤခီတၢ်အီၣ်ဒံးဧါ. မုၢ်မ့ၢ်ဝါထီၣ် 5 နၣ်ရံၣ်သ့ၣ်တဖၣ်ပၣ်န့ၣ် ဒီပုၢ်မၣ်အပဲပြုတ်ဟဲလီၤ. ယတအီၣ်လၢၤဘၣ်, ယတအီၣ်လၢၤဘၣ်, ယဘၣ်သးမံလံ. မ့ၢ်ကန့ၣ် မံမ့ၢ်ဂဲၤဆၢထၢၣ်မးဒီး အီၣ်ဂ့ၤဝံၤလီၤနီၤ. ပြူကလာ်, ကစၢ်ကျီမီ, ပြူကလာ်, ကၠီက့ၣ်သ့, ကၠီက့ၣ်သ့, ဂဲၤဆၢထၢၣ်တထံၣ်, ဂဲၤဆၢထၢၣ်တထံၣ်, တဲနၤဂဲၤဆၢထၢၣ်မ့ၢ်ချ့, ကၠီက့ၣ်သ့. ခီဖျိလၢအမါမၢ်အံၤစၢ ထိၣ်ဟူးထိၣ်ဂဲၤအီၤဒီး ကိးပသူဒီးကိးဂဲၤဆၢထၢၣ်အီၤအဃိသတးဒီးနီၤ, ကၠီက့ၣ်သ့ ဖုးသ့ၣ်နီၣ်ထီၣ်အသးဒီး, ဟါ, ဘၣ်လဲၣ်, ဘၣ်လဲၣ်မၢ်က့ၣ်စၢ. တုၤလၢကၠီက့ၣ်သ့နီၣ်ထီၣ်သးဘျီဒုန့ၣ်နီၤ, မၢ်က့ၣ်စၢန့ၣ် ကးဘၢဃာ်အမဲာ်သၣ်ဒီးနီၤ, စိလီၤဃာ်အခိၣ်ဒီး, အံၤစၢ, နဘၣ်မနုၤဒ်လဲၣ်ဟါ, ယကးနၤနတနၢ်ဟူဧါ, နဘၣ်မနုၤဒ်လဲၣ်. လၢန့ၣ်, လၢန့ၣ်, ယကွၢ်တဘူၣ်ဘၣ်, ကၠီက့ၣ်သ့. ကၠီက့ၣ်သ့အမါမၢ်အံၤစၢန့ၣ်နီၤ, ကးဘၢအမဲာ်ချံဒီးအစုဘျီဒုန့ၣ် စိလီၤဃာ်အခိၣ်ဒီး နဲၣ်ဃီၤတၢ်လၢဟံၣ်လီၢ်ခံဖးကပူၤဃီတကပၤအဃိသတးဒီးနီၤ, ကၠီက့ၣ်သ့ ကွၢ်ဃီၤတၢ်လၢ ဟံၣ်လီၢ်ခံဖးကပူၤတကပၤဘျီဒုန့ၣ် ကၠီက့ၣ်သ့န့ၣ်နီၤ, အထံၣ်ပှၤတဂၤ, ပှၤတဂၤအံၤန့ၣ် ဂဲၤဆၢထၢၣ်လၢ မ့ၣ်အူတၢ်ကပီၤပံလ့လ့အဖီလာ်န့ၣ်လီၤ. ပှၤဂဲၤဆၢထၢၣ်လၢ မ့ၣ်အူအတၢ်ကပီၤပံလ့လ့အဖီလာ်တဂၤအံၤန့ၣ် အတၢ်ကူတၢ်သိးဆ့ကူဆ့ကၤသ့ၣ် တအိၣ်လၢအလိၤနီတဘ့ၣ်ဘၣ်မ့ၢ်နီၤ, အိၣ်ဝဲဒၣ်ဘ့ၣ်ဆ့ဒၢလီၤယၤဒီး, ဘျီဒုန့ၣ် ပှၤတဂၤအံၤ အမဲာ်ချံခံတီၢ်န့ၣ်နီၤ, ကျိၣ်ဝဲဒၣ်ဒီး အမဲာ်ချံန့ၣ်အိၣ်ဝဲဒၣ်ဝါပျဲၢ်ကလးန့ၣ်လီၤ. ဟါ, အံၤအံၤ, ကၠီက့ၣ်သ့ သ့ၣ်ညါဝဲဒၣ်လံ လၢမ့ၣ်အူတၢ်ကပီၤဖီလာ် ဆ့ကူဆ့ကၤတကပၤ ပှၤဝဲအံၤမ့ၢ်မတဂၤလဲၣ်န့ၣ်, ကၠီခ့ၣ်သ့ၣ် သ့ၣ်ညါဝဲဒၣ်လံ တဘျီဃီဖဲန့ၣ်နီၤ, ကၠီခ့ၣ်သ့ၣ်န့ၣ် ယမါ, ယမါအံသၣ်, မါအံသၣ်, မၤမ့ၢ်ကျ့, မၤမ့ၢ်ကျ့. ကၠီခ့ၣ်သ့ၣ်န့ၣ် တွံၢ်ထီၣ်အမါစုဒီး ဟးထီၣ်ဝဲဒၣ်လၢဟံၣ်ချၢန့ၣ်လီၤ. ကၠီခ့ၣ်သ့ၣ်, ကၠီခ့ၣ်သ့ၣ်ဧၢ, ယပျံၤတၢ်ဒၣ်ဒုး, မ့ၢ်မနုၤဒုးက့လဲၣ်နတၢ်န့ၣ်, နမါပျံၤတၢ်ညါ, လၢယၤ သူၣ်တနီၤသးတနီၤ, ခီလ့ခိၣ်အီၤဒီးတနီၤ, ချၢအီၤဒီးချံလီၤလၢာ်လံ. ဝၤဧၢ, ယယံာ်လၢ ယထူးယပျၢ်သ့ၣ် ထီဆိဘျီဒုးန့ၣ်ဧါ, ယံာ်ဒီးယံာ်ဒီးလၢ ယဟးတန့ၢ်လၢၤဘၣ်သ့ၣ်ပၢ်လီၤ. ဝၤခ့ၣ်သ့ၣ်ဧၢ, ဖဲယမံကမၣ်သးအဆၢကတီၢ်န့ၣ်ဧါ, လီၤဂာ်ဆၣ်သီၣ်ဒီး တၢ်ဟဲသွဲ တၢ်ဟဲတဲကသွံတၢ်လၢယနၢ်ကုပူၤ, တဲဝဲဒၣ် ယမါကကူစါယါဘျါသး, ကသံၣ်ပှ့ၤကသီပှ့ၤ, ကျိၣ်ဖိစ့ဖိသ့ၣ်တဖၣ်န့ၣ် ဟဲကၠီၤက့ၤတဲဝဲဒၣ်, ဟ့ၣ်လီၤက့ၤစ့လၢယမါကကူစါယါဘျါသးအဂီၢ်သ့ၣ်တဖၣ်န့ၣ် တဲဝဲဒၣ်, ကၠီခ့ၣ်သ့ၣ်ဧၢ, ယၤဒုး ယၤဒုးယပျံၤတၢ်ဒၣ်ဒုး မ့ၢ်ဝံၤဘျီဒုန့ၣ်ဧါ, ယပာ်ဃာ်ယစ့ဘိၣ်ဖဲ ယခိၣ်တခၢၣ်ကပၤန့ၣ်ဧါ, ကၠီခ့ၣ်သ့ၣ်, တၢ်ဟဲကလၢၢ်တၢ်သီၣ်ကြဲးကြဲး, ကြဲးကြဲးအဃိသတးန့ၣ်, ယဆိကမိၣ်လၢတဲပြဲၢ်ဘျီဒုန့ၣ်ဧါ, ယဖီတံၢ်ဃာ်ဝဲဒၣ်အစုန့ၣ်, မ့ၢ်ဝဲလဲၣ် ကၠီခ့ၣ်သ့ၣ်ဧၢ, စုတခီန့ၣ်အိၣ်ဒီး အိၣ်ညါချံပဲ ချံလီၤဂာ်ကၢ်သိးဒီး ယံၤကဲကိၣ်လိၣ်, ထံချံကိၣ်လိၣ်မးလီၤ ကၠီခ့ၣ်သ့ၣ်ဧၢ. ယဆိကမိၣ်လၢ မ့ၢ်မတဂၤလဲၣ်ယၤဒီးနီၤ, စုချံညီတဘၢဘၢအံၤန့ၣ်, ယကွၢ်ပူၤတထံၣ်န့ၣ်ဧါ, ကၠီခ့ၣ်သ့ၣ်, မ့ၢ်ဝဲလဲၣ်, တဂၤဃီဖဲမုၢ်ကၢၢ်, တဂၤဃီတၢ်တဂၤန့ၣ်လီၤ ကၠီခ့ၣ်သ့ၣ်. အံသၣ်, ဝၤခ့ၣ်သ့ၣ်ကတဲနၤ, ပျံၤတၢ်တဂ့ၤ, နဝၤအိၣ်ဒီးတဂၤညါ, နီၤ, ယမါအံသၣ်နီၤ. ဝၤခ့ၣ်သ့ၣ်, ကၠီခ့ၣ်သ့ၣ်ဧၢ, မ့ၢ်နတဲလၢ နန့ၢ်စ့တခါအံၤ, နထိဆဲပာ်န့ၣ်, မ့မ့ၢ်အနီၢ်ကီၢ်က့ဧါ, မ့ၢ်နဟးန့ၢ်လၢ တၢ်ကျဲတဘၣ်ဘၣ်အပူၤတမံၤမံၤဟီ, နဟးဟံးန့ၢ်, နဟးမၤန့ၢ်လၢ တၢ်တဂ့ၤတဘၣ်ဘၣ် အကျါတခါခါဟီဧါသၢ, ကၠီခ့ၣ်သ့ၣ်, တဲယၤတထံၣ်မး. မ့မ့ၢ်လၢကၠီခ့ၣ်သ့ၣ်အီၤဒုန့ၣ်, အဝဲတစံးဆၢက့ၤအမါ အတၢ်သံကွၢ်တထံၣ်ဃီဘၣ်ဒီး, ကၠီခ့ၣ်သ့ၣ်တဂၤ ကွၢ်ဃီၤဒၣ်လၢအဟံၣ်တကပၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ, တယံာ်ဘၣ်, လၢတဖျးမဲာ်တီၢ်ပူၤန့ၣ်, အတံစၣ်မ့ၢ်အမါ မုၢ်ဂၤဒီးခ့ၣ်ဝဲန့ၣ်, ကိးပသူသီၣ်ထီၣ်နၤ, အိၣ်တကၠိၢ်ဘျီဒုန့ၣ်, အတံစၣ်မ့ၢ်ဒီး မုၢ်ဂၤဒီးခ့ၣ်ဝဲခံဂၤ ဟဲထီၣ်စံၣ်ဝဲဒၣ်လၢဒဲအချၢန့ၣ်လီၤ. မၤစၢၤ, မၤစၢၤ, တဲပြဲၣ်, တဲပြဲၣ်, မၤစၢၤတထံၣ်အီၤ, ပြၢကျါ, ကစၢ်ကျီဘီ, တဲပြဲၣ်. ခီဖျိလၢ မုၢ်ဂၤဒီးခ့ၣ်ဝဲ ကိးပသူထီၣ်အဃိသတးဒီး, ပှၤလၢဟံၣ်ခိၣ်ဃီဃၢၤသ့ၣ်တဖၣ်န့ၣ်, နၢ်ဟူအတၢ်ကိးပသူဒီး, နာ်နီၣ်ထီၣ်သး ယၤဂဲၤဆၢထၢၣ် နၤဂဲၤဆၢထၢၣ်ဒီး, အဝဲသ့ၣ်ဟဲတုၤဖှိၣ်ဝဲဒၣ် ဖဲဖဲန့ၣ်န့ၣ်လီၤ. ပှၤစံးအီၤယါဒီးနီၤ, ဘၣ်မနုၤဒ်လဲၣ်မုၢ်ဂၤ, ဟါ, မုၢ်ဂၤဒီးခ့ၣ်ဝဲ, မ့ၢ်တဘၣ်ယ့ၢ်မနုၤဒ်လဲၣ်ယါဒီး, ဖဲန့ၣ်နီၤ, မုၢ်ဂၤဒီးခ့ၣ်ဝဲန့ၣ် ယဂဲၤဆၢထၢၣ်, ယကလဲၤဟးဖှံဘျီဒုန့ၣ်ယါ, ဖဲ ယသ့ၣ်တၢ်ထးတဖျၢၣ်အဖီခိၣ်န့ၣ်, ယထံၣ်ပှၤဆ့ၣ်နီၤဖဲဖဲန့ၣ်တဂၤ, မ့ၢ်ဝံၤဘျီဒုန့ၣ် ပှၤဆ့ၣ်နီၤလၢ သ့ၣ်တၢ်အဖီခိၣ်တဂၤန့ၣ်ဧါ, အမဲာ်ချံအိၣ်ကျိၣ်ကတိၢ်ဘျီဒုန့ၣ် အမဲာ်ချံသ့ၣ်တဖၣ်န့ၣ် အဝါဒီတဖျၢၣ်လၢာ်လီၤ. အံၤ ယစူးခံထီၣ်တၢ်ဒု ယပျံၤတၢ်တၢ်မး. ပှၤဟံၣ်ခိၣ်ဃီဃၢၤသ့ၣ်တဖၣ်န့ၣ်နီၤ, ပှၤဟံၣ်အိၣ်ဘူးအိၣ်တံၢ်သ့ၣ်တဖၣ် အဝဲသ့ၣ်လဲၤနုာ်လီၤကွၢ်လၢအတံၤစၢ်မ့ၢ်ဟံၣ်ပူၤမးနီၤ, မုၢ်ဂၤဒီးခ့ဝဲဟံၣ်ပူၤဘျီဒုန့ၣ် အဝဲသ့ၣ်ဟးဃုကွၢ်တၢ်လၢဟံၣ်လီၢ်ခံလၢသ့ၣ်တၢ်ဖီခိၣ်ဧါမနုၤဒ်လဲၣ်, ဟးဃုကွၢ်တၢ်ဝးဝးနၤအံၤသ့ၣ်န့ၣ်, တုၤလၢအဝဲသ့ၣ်တထံၣ်တၢ်နီတမံၤဘၣ်ဘျီဒုန့ၣ် ဟးက့ၤဟးထီၣ်ကဒါအံၤန့ၣ်လီၤ. ဖဲန့ၣ်ဝံၤအလီၢ်ခံန့ၣ်နီၤ, အဝဲသ့ၣ် နၤက့ၤယၤက့ၤ တဂၤလၢနၤဟံၣ်ယၤဟံၣ်န့ၣ်လီၤ. မ့မ့ၢ်လၢအတံၤစၢ်မ့ၢ်ဟီဒုန့ၣ် ကျ့ၣ်ဂီၤလၢကၠီခ့သ့အိၣ်တဘျီဒီး, ခ့သ့, ခ့သ့, လဲၤလဲၤတကၠိဖိ. ဖဲန့ၣ်နီၤ အတံၤစၢ်မ့ၢ်န့ၣ် ခွဲးတံၢ်ဝဲဒၣ်အကၠီခ့သ့ဒီး ကိးဃီၤဝဲဒၣ်ကၠီခ့သ့လၢအအိၣ်န့ၣ်လီၤ. တံၤစၢ်မ့ၢ်ဒီးကၠီခ့သ့ အဝဲသ့ၣ်ခံဂၤနီၤ, ကယဲၢ်မ့ၢ်တၢ်လၢအဝဲသ့ၣ်ထံၣ်ဘၣ်သ့ၣ်တဖၣ်န့ၣ် အဝဲသ့ၣ်တၢၣ်ပီၣ်တၢၣ်ပီတဲသကိးတၢ်တံတူတံတာ်ယါဒီးနီၤ. ဖဲန့ၣ်မ့မ့ၢ်လၢမုၢ်ဂၤဒီးခ့ဝဲဒီး မါအ့စ့နၤအံၤသ့ၣ်န့ၣ်, အ့စၢ်နၤအံၤသ့ၣ်န့ၣ်နီၤ, အဝဲသ့ၣ်နၤအံၤသ့ၣ်န့ၣ် တဲသကိးတၢ်တၢၣ်ပီၣ်တၢၣ်ပီတၢ်တံတူတံတာ်က့လီၤ. တံၤစၢ်မ့ၢ်န့ၣ် တဲဝဲဒၣ်ကၠီခ့သ့လၢ ခ့သ့, မ့မ့ၢ်တၢ်အိၣ်သးကကအံၤသၢပျၢၤဒု တကဲထီၣ်လၢၤဘၣ်. နၤဒီးယၤခံဂၤဒု လၢပဂီၢ်ဒု တမ့ၢ်တၢ်အဂ့ၤဘၣ်ဒၣ်ဝဲအံၤ, မ့ၢ်သ့မ့ၢ်ဘၣ်န့ၣ်ဧါ ခ့သ့, ပကဘၣ်ပျီဝံၤလၢတၢ်လီၢ်တလီၢ်အံၤလီၤ. ပစဲးအိၣ်ဖဲအံၤဒု တမ့ၢ်လၢကဂ့ၤလၢပဂီၢ်လၢၤဘၣ်. မ့မ့ၢ်လၢ ကၠီခ့သ့အီၤဒုန့ၣ် တဲက့ၤအတံၤစၢ်မ့ၢ်လၢ တံၤစၢ်မ့ၢ်, နတဲယၤန့ၣ်, နတဲယၤန့ၣ်ဧါ, စဲးခံနီၢ်ဆါလံ, နီၢ်ကးနီၢ်ဆါလံ. မ့မ့ၢ်ယၤန့ၣ်ဧါ, တံၤစၢ်မ့ၢ်, အခါအံၤဧါ, ယရဲၣ်သဲယကတဲာ်ကတီၤ ယ plan တုၤဒၣ်လဲာ်လၢ ဘူးထီၣ်လၢယကပျီလံ. နတၢ်န့ၣ် တဘျီညါအံၤ နညါဘီၣ်မ့ၢ်ယၤနၤအံၤသ့ၣ်န့ၣ် နခိၣ်နူာ်ချ့မ့ၢ်ယၤတထံၣ်ဒံးမၢ်. ဟါ, နတခွဲးတံၢ်လိာ်သးနီတစဲးဘၣ်လဲၣ် ခ့သ့. မ့ၢ်ကန့ၣ် တံၤစၢ်မ့ၢ်, နထံၣ်ယၤလဲၣ် နထံၣ်ယၤ, ထံၣ်ဘၣ်ယၤ, တၢ်မ့ၢ်သးယအိၣ်ဃဲလီၤ. ပှၤတဂၤန့ၣ် အဆ့ၣ်နီၤလၢပပ့ၢ်ပိာ်အခီၣ်ထံး ဖဲ သ့ၣ်တၢ်ပှၤပာ်တၢ်ကူတၢ်သိး သ့ၣ်တၢ်ထးအဖီခိၣ်န့ၣ်မး, ပှၤဝဲန့ၣ်လၢဘ့ၣ်ဆ့ဒၢအီၤနၤ, တကူတသိးတၢ်နီတမံၤဘၣ်. အမိၢ်အိၣ်ဖျဲၣ်လီၤဃုာ်သ့ၣ်မနုၤသ့ၣ်ဒူၣ်န့ၣ် ဖျါလၢာ်ကၠီ ဘျီဒုန့ၣ် အမဲာ်ချံခံတီၢ်န့ၣ် ကျိၣ်ကတိၢ်ဘျီဒုန့ၣ် အမဲာ်ချံန့ၣ် အသူတအိၣ်နီတစဲးဘၣ်, အလဲအသူတဖျၢၣ်န့ၣ်တအိၣ်ဘၣ်, အိၣ်ဝါကြၢးယၤန့ၣ်မး. တၢ်အံၤမ့ၢ်ပကဘၣ်မၤဒ်လဲၣ်. ယဆိကမိၣ်ဒုး ခီဖျိလၢအထူအလွဲ အကျိၣ်အစ့ အိၣ်လၢပစုပူၤအဃိသတးန့ၣ်လီၤ. အဝဲဟဲလီၤဝါ ဟဲမၤတံာ်တာ်ဝါဒ်န့ၣ်, ခီဖျိလၢ ထူဒီးစ့သ့ၣ်တဖၣ်န့ၣ်လီၤယၤဒီး ပမ့ၢ်ဟးပျီလၢတၢ်လီၢ်အဃၣ်ဃၢၤနာ်က့ၤသ့ၣ်န့ၣ်, ယဆိကမိၣ်ဒီး ခီဖျိလၢအစ့အိၣ်လၢပစုပူၤ အထူအိၣ်လၢနၤဒီးယၤပစုပူၤဒံးအဃိသတးန့ၣ်, အဝဲကလူၤပိာ်ပခံဒီးလီၤ. ပလဲၤပျီလၢမုၢ်ထီၣ်ဒီးကလူၤဝဲလၢမုၢ်ထီၣ်လီၤ. ပပျီလၢမုၢ်ထီၣ်မုၢ်နုာ်ကလံၤထံးကလံၤစိးခဲလၢာ်ခဲဆ့ အစ့ၣ်နီၣ်တီၤမၠီၣ်ခဲလၢာ်ခဲဆ့န့ၣ် အဝဲကလူၤဝဲတဒ့လီၤဝဲဝဲအံၤဒုး မ့ၢ်ကန့ၣ်ခ့သ့, တၢ်လၢပဘၣ်ပှ့ၤအိၣ်န့ၣ်ပပှ့ၤ, တၢ်လၢပဘၣ်မၤအိၣ်န့ၣ် ပမၤဝံၤလၢအချ့ဝံၤလီၤယၤ. ယၤနာ်က့ၤသ့ၣ် ယဆိကမိၣ်ကန့ၣ်လီၤနၤ. ကဲကဲကဲ, မ့ၢ်ကန့ၣ် ခ့သ့, ပကတဲသကိးအံၤ တၢ်ဂ့ၢ်သ့ၣ်တဖၣ်အံၤလၢခဲအံၤကိးမးနီၤ. ခဲကီး ယမါနမုၢ်ဂၤ ဒေါ်ခင်ဝင်းဒီး ယဖိဒိၣ်မုၣ်နမါ အံစၢ် မ့ၢ်ပာ်သူၣ်ပာ်သးဘၣ်နၤဒ်အပတဲသကိးတၢ်ဂ့ၢ်သ့ၣ်တဖၣ်အံၤန့ၣ်ခဲကီး အဝဲကဆိကမိၣ်ဒီးတမံၤမံၤဒီးနီၤ, တဲသကိးအံၤလၢခဲအံၤကိးမးဝံၤလီၤ. မ့ၢ်တံၢ်စၢ်မ့ၢ် ကန့ၣ်လီၤနီၤ ခင်သိန်း, မ့ၢ်တံၢ် ယၤနၤအံၤသ့ၣ် ယကက့ၤမံက့လီၤ. တံၢ်စၢ်မ့ၢ်န့ၣ်နီၤ ဃၣ်ကွၢ်ဝဲဒၣ်လၢအမါအိၣ်တကပၤဒီး ယမါခင်ဝင်း, ပက့ၤမံဟီယၤ, တၢ်တအိၣ်နီတမံၤလၢၤဘၣ်ယ့ၣ်, နဝၤစၢ်မ့ၢ်အိၣ်ဒီးတဂၤညါ, ပက့ၤမံဟီ. မ့မ့ၢ်လၢအတံၢ်စၢ်မ့ၢ်အမါခင်ဝင်းဟီဒုန့ၣ်နီၤ မုၢ်ဂၤဒေါ်ခင်ဝင်းဟီဒုန့ၣ် ယက့ၤနုာ်လီၤလၢဟံၣ်ပူၤတဘူၣ်ဘၣ်, ယက့ၤဝါလီၤလၢဟံၣ်ပူၤတဘူၣ်ဘၣ် စၢ်မ့ၢ်ဧၢ. ဒီး နက့ၤနုာ်လီၤလၢဟံၣ်ပူၤမ့ၢ်တဘူၣ်ဘၣ်ဘၣ်လီၤ. နကဆ့ၣ်နီၤအိၣ်သီတနၤကျၢၤလၢတၢ်ချၢကကအံၤန့ၣ်, တုၤလၢမုၢ်ဝါဟီနကဆ့ၣ်နီၤ. မူခိၣ်ကစူၤလီၤ ခင်ဝင်း, က့ၤဝါလီၤလၢဟံၣ်ပူၤဧါ. မ့ၢ်စူၤစူၤဒၣ်ဝဲ, မ့ၢ်စူၤစူၤဒၣ်ဝဲ, လၢယၤ, ယဘၣ်ထံၣ်ဘၣ်တၢ်န့ၣ် ယသးသမူဘိကဟးထီၣ်မးလီၤ နတသ့ၣ်ညါဘၣ်ဧၢ. အၢ ယမါဧၢ, ယနၢ်ပၢၢ်လီၤယမါ. ဟဲအီၤယမါဧၢ, နကဆ့ၣ်နီၤလၢတၢ်ချၢသီတနၤကျၢၤ, အံၤမူခိၣ်ကစူၤလီၤ. ခဲကီးနမ့ၢ်ဆိးက့န့ၣ် ကနၣ်မ့ၢ်ဒံးနပျံၤတၢ်ဒံးနီၤ. ဟဲအီၤ, နဝၤစၢ်မ့ၢ်အိၣ်ဒီတဂၤညါ, မ့ၢ်တမံၤတမံၤန့ၣ်ယၤ, နဝၤကဂဲၤဆၢထၢၣ်ဒၣ်ဝဲလၢနမဲာ်ညါနီၤ. နဝၤအိၣ်ဒီတဂၤညါ, က့ၤအီၤ. တုၤလၢအတံၢ်စၢ်မ့ၢ် ဆီၣ်ကဒံဆီၣ်ကဒါမးဒီး တံၢ်စၢ်မ့ၢ်အမါ မုၢ်ဂၤဒေါ်ခင်ဝင်းနၤအံၤသ့ၣ်န့ၣ်နီၤ က့ၤပိာ်အဝၤတံၢ်စၢ်မ့ၢ်ခံဘူၣ်ဘူၣ်တဘူၣ်ဘူၣ်ဒီး က့ၤနုာ်လီၤလၢဟံၣ်ပူၤန့ၣ်လီၤ. က့ၤဝါလီၤက့ၤလၢအဟံၣ်ပူၤန့ၣ်လီၤယၤဒီးနီၤ. အ့ဟ့, အ့ဟ့, ပှၢ်, အတံၢ်စၢ်မ့ၢ်ဒီး အကၠီခင်သိန်း, သုခံဂၤသုမၤဒီး ဆိုင်ကယ်, ဆိုင်ကယ်သီကဲဘှဲမုၢ်, ဝ့ၢ်, တၢ်အံၤသီက့ပၢလီၤမုၢ်, မ့ၢ်နသုလဲၤန့ၢ်ဖဲလဲၣ်, သုဟးငါဝၤတၢ်ဟီဧါသၢ, သုဒၣ်အံၤ, ထိၣ်လဲၤဝါဟးဒိးဝၤပနၢ်ဟီဧါသၢ. မ့ၢ်ကန့ၣ် နသုကစၢ်ဆိုင်ကယ်, နသုငါဒိးလၢညါခါ နသုငါထုးတဲာ်စံး, သုဆိုင်ကယ်သ့ၣ်တဖၣ်န့ၣ် သုက့ၤဟ့ၣ်လီၤက့ၤ အိၣ်နၤကစၢ်လံဧါ. အတမ့ၢ်ကန့ၣ်ဘၣ်. ဆိုင်ကယ်သ့ၣ်တဖၣ်န့ၣ်ဒုး ပက့ၤဟ့ၣ်က့ၤအိၣ်နၤလံ. မ့မ့ၢ်ဆိုင်ကယ်သီခံခိၣ်ဟီဒုန့ၣ် အကဲပကစၢ်တၢ်လီၤ. ပကစၢ်ဆိုင်ကယ်လီၤ. တမ့ၢ်ထိၣ်လဲၤဝါဟးဒိးဝၤပနၢ်ဘၣ်. အ့ဟ့, မ့ၢ်ဧါ, တံၢ်စၢ်မ့ၢ် ဒီးကၠီခင်သိန်း, နသုပှ့ၤဆိုင်ကယ်န့ၢ်လံဧါ. ပှၤအံၤ အအါစးတၢ်ဒုး, ပှၤအံၤ လီၤပတြၢၤတၢ်ဒုး, ဖဲပအိၣ်ကၠူကၠီၤယၤကွဲး ပှၤဖှီၣ်ဖိယၤကွဲးအပူၤအံၤန့ၣ်ဧါ, ပှၤနီၣ်အီၣ်တဲာ်စံး, ပှၤပှ့ၤဆိုင်ကယ်အသီန့ၣ်ဒုး အိၣ်ဝဲဒၣ်အတံၢ်စၢ်မ့ၢ်ဒီး အကၠီခင်သိန်းခံဂၤလီၤနၤဧၢ. မ့မ့ၢ်လၢပဝဲဒၣ်ဟီဒုန့ၣ်ဧါ, မၤတနံၤ အီၣ်တနံၤလီၤ. စုမ့ၢ်ဟိးမး ခီၣ်မ့ၢ်လဲၤမး ကပၢၤထံမ့ၢ်လီၤမး ကိာ်ပူၤဟိးဘၣ်လီၤ. ကစူးဘၣ်အဂီၢ်ဒုး တဲတဂ့ၤ. ကန့ၣ်ဒုးမ့ၢ်က့ဘၣ်ပၠးလဲၣ်. ပပှ့ၤဆိုင်ကယ်သီန့ၣ်နၤအံၤသ့ၣ်န့ၣ် တလိၣ်ဆိကမိၣ်ဒိၣ်ဘၣ်ထဲထဲန့ၣ်ညါဘၣ်. ပဝဲဒၣ်နၤအံၤသ့ၣ်န့ၣ်ဧါ, ဘၣ်ဖံးဘၣ်မၤညါန့ၣ် အိၣ်ဘှံးအိၣ်သါတချုးဘၣ်ကၢ်သိးနၤက့လီၤ. သနာ်က့သ့ၣ်ဟီဒုဒီး မ့ၢ်ဘၣ်တဲဟီဒုန့ၣ် ယဲ ယမါဟီဒုန့ၣ် အိးထီၣ်ဒီးတဘျုးစဲဖိတစဲးဖိက့တမ့ၢ်ဧါ. မ့မ့ၢ်လၢအဝဲတဂၤ ခင်သိန်းမါဟီဒုန့ၣ် ဆါအီၣ်ပၠးဒီးတၢ်တစဲးဖိဒီး မၤသးပစူးဘၣ်ဒံး တဘျီတစဲးတဘျီတစဲးက့ တၢ်မ့ၢ်သးယါ ဘၣ်ဂုာ်ကျဲးစၢးစူးညါပှၤတဃဲၤက့လီၤ. မ့ၢ်ဘျီဒုန့ၣ် အတံၢ်စၢ်မ့ၢ်ဟီဒုဒီး အဖိအဒံၣ်အဖိသ့ၣ်နၤသ့ၣ် ထီၣ်ပှၢ်လီၤဖးလၢာ်လံတမ့ၢ်ဧါ, ကဘၣ်ဒုးအီၣ်ဒုးအီ ကဘၣ်ဟ့ၣ်လီၤ တအိၣ်နီတဂၤလၢၤ. အဃိသတးန့ၣ် အဝဲသ့ၣ်ဒီမိၢ်ဝၤဒီးစူၤဘၣ်က့ၤ, ဘျီဒုဒီး အီၣ်ဘၣ်အီဘၣ်က့ၤယၤဒီး မၤသးကိးညါဝဲတစဲးဖိက့ၤယၤဒီး အၢနၤ, ကၠီက့ၤသ့, နတဲဒၣ်န့ၣ်ဘၣ်နၤ, ပဝဲဒၣ်ဟီဒုန့ၣ်ယါ, ပဒံၣ်ပဖိအါအဃိသတးန့ၣ် ထဲပကပှ့ၤအီၣ်ဃုသး, ပကအီၣ်အဂီၢ်မးန့ၣ် ပဘၣ်စံးကူစံးသါ ပှၤတဃဲး, ပမ့ၢ်တဲလၢ ပှၤကညီပျ့ၣ်, မ့ၢ်တဲလၢပျ့ၣ်တကုာ် ပှၤကညီတကုာ်အီၤဒုန့ၣ် ထဲပကအီၣ်ဘၣ်အဂီၢ်န့ၣ် ပဘၣ်ကုာ်မနဲညါနီၤ, ပမ့ၢ်တဲလၢပှၤကညီလၢ ထးခီတပၤအံၤဒု ပှၤတဃဲးယါဒီးနီၤ, ယဘၣ်ယိၣ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် နသုကမံခ့အဃိသတးန့ၣ်နီၤ, ယတဲလီၤနံၤနသုဒၣ်လီၤနီၤ. ယကွၢ်ကၠိနၤဖျါလၢအဝ့ကံကၤမ့ၢ်နီၤ, ခီပညီန့ၣ် ယကွၢ်ကၠိနၤဖျါလၢအယံၤမ့ၢ်နီၤ. ပကစးလဲၤလၢပတၢ်တဲယါဒီး ပဝဲဒၣ်ဒီး ပကပှ့ၤအီၣ်ဃုသး, ပကအီၣ်ဘၣ်အဂီၢ်န့ၣ်ယါ, ပဘၣ်ဆိကမိၣ်ပှၤတဃဲးလီၤယါဒီးနီၤ. တၢ်, နသုဒံၣ်ဖိကအါဝဲယါ, နသုအိၣ်ဖျဲၣ်လီၤပသ့ နသုဖိသ့ၣ်တဖၣ်န့ၣ်, မ့ၢ် နသုအိၣ်ဖျဲၣ်လီၤနသုဖိန့ၣ် အိၣ်ဒီးတၢ်, နသုဟဲန့ၢ်ဃာ်ဒီး တၢ်အိၣ်ဖျဲၣ်စဲးဃီဧါ တဲတဘၣ်ဘၣ်နီၤ, တၢ်အိၣ်ဖျဲၣ်အဒၢလၢပှၤအိၣ်ဖျဲၣ်ဖိဧါ တဲတဘၣ်ဘၣ် နသုတၢ်န့ၣ်. အတံၤစံးမ့ၢ်ဧၢ, ပဝဲဒၣ်ဒီး ပှၤတ့ဖိသၣ်စဲးအဒၢဒုတအိၣ်ဘၣ်နၤအံၤသ့ၣ်န့ၣ်ယါ, လၢပအိၣ်တကပၤန့ၣ် တၢ်ပစိၤအ့ၣ်ယမး, ပစိၤအ့ၣ်ယါန့ၣ် ဘၣ်မၤဘူးလၢမါကပၤဒီယုၢ်လီၤမး, ပှ့ၤစၢၢ်လီၤပ့ၢ်ပိာ်သ့ၣ်တန့ၢ်ယဘၣ်, ပ့ၢ်ပိာ်ဟီဒုန့ၣ် မုၢ်ဝါထီၣ်ဒီး ပလဲၤပီၣ်လီၤအီၣ်, ဒီးမုၢ်ဟါလီၤဘျီ တဘျီတခီၣ်ပယွ့တန့ၢ်ဘၣ်မး, ပလဲၤယွ့ထီၣ်တန့ၢ်ဘၣ်ဘျီဒုဒီး ပဘၣ်မံလၢတၢ်ပျီပူၤဒ်န့ၣ် ပစိၤမ့ၢ်ဟဲကိးငွ့ငွ့ငွါငွါဒီး ဘၣ်ဖီၣ်ဃုာ်ထီၣ်ဒီးမါန့ၣ်ယါဒီးနီၤ, အတံၤစံးမ့ၢ်ဒီး ကၠီခ့သ့ဧၢ ပှၤ, နၤနၤအံၤသ့ၣ်န့ၣ် ထံဆးထံဆး, ကဘၣ်ထံဆးဝဲသ့, လၢန့ၣ်လၢန့ၣ် ပှၤကဟဲငါဒီးတဲာ်စံဟဲလံ, ဘၣ်မတဂၤဟးထီၣ်ကလဲာ်လီၤ, ဘၣ်မတဂၤနီကလဲာ်လဲၣ်အံၤ, တံၤစံးမ့ၢ်ဒီး ကၠီခ့သ့ဧၢ, တၢ်ဝဲဒုး ဘၣ်ယကလဲာ်လီၤယၤဒီး, နသုခံဂၤဟီဒုန့ၣ် သုန့ၢ်ဒီးဆိုင်ကယ်သီတဂၤတခိၣ်လံတမ့ၢ်ဧါ, တၢ်တဝီညါအံၤဒုး ဒုးဟးထီၣ်ကွံာ်ယၤ ဒုးကဲထီၣ်က့ၤယကလဲာ်ဝံၤလီၤ. အၢယၤဒီး အၢယၤဒီး, လဲၤလဲၤလဲၤဟီ, ပဟ့ၣ်နၤအခွဲးလီၤ. စိကၠံတဂၤ တအီၣ်မ့ၤ တအီၣ်ထံ မံညါန့ၣ်နီၤ သ့တနံၤကျၢၤ သီတနၤကျၢၤ, တုၤလၢမုၢ်နၤခီမး စိကၠံတဂၤ ဂဲၤဆၢထၢၣ်အီၣ်မ့ၤန့ၣ်လီၤ. စိကၠံ အီၣ်မ့ၤလၢမုၢ်နၤခီမ့ၢ်ဝံၤဘျီဒုန့ၣ်နီၤ, စိကၠံန့ၣ် အဝဲဟးထီၣ်လၢမုၢ်နၤခီလီၤ. အဝဲဟးထီၣ်လၢမုၢ်နၤခီဘျီဒုန့ၣ် မုၢ်ဝါထီၣ် ဖဲသီခါသ့ၣ် ဂဲၤဆၢထၢၣ်ကပၢစိ ဂဲၤဆၢထၢၣ်အီၣ်စိအဆၢကတီၢ်မ့ၢ်နီၤ, ဖဲ 4 နၣ်ရံၣ် 5 နၣ်ရံၣ်သ့ၣ်တဖၣ်ပၣ်န့ၣ်မး, စိကၠံန့ၣ် အဟးက့ၤလၢအဟံၣ် တၢ်လီၤဆီဒံးတခါဟီဒုန့ၣ်, တဘျီညါအံၤ စိကၠံတဂၤ အတမံဃုာ်ဒီးအမါလၢၤဘၣ်. မ့ၢ်ဝံၤလီၤဒုန့ၣ်နီၤ, မ့မ့ၢ်ဒ်သိးဒီးအပူၤကွံာ်လၢညါခါန့ၣ် မ့ၢ်ဟးထီၣ်ဟးလီၤန့ၣ် ဒီးပျဲၢ်ဒီးဘီၣ် သနာ်က့သ့ၣ်န့ၣ် တဘျီညါအံၤ အတဟးဒီးအပျဲၢ်ဒီးဘီၣ်လၢၤက့ဘၣ်, တမံဃုာ်ဒီးဖိမါလၢၤက့ဘၣ်. စိကၠံတဂၤ တမျိုးယဲနၤ ကိးဝဲဒၣ်လၢအပျဲၢ်ခီၣ်ထံးခံဂၤန့ၣ်မးန့ၣ်, စိကၠံတကနၣ်ဃုာ်အပျဲၢ်လၢၤဘၣ်. မ့မ့ၢ်လၢအမါ ဃဲသဲမုၣ်အခိၣ် ဆဲဒၣ်အခွဲတဂၤအံၤန့ၣ်နီၤ, သ့ၣ်ညါလံ အဝၤစိကၠံ, အဝၤစိကၠံတနီၤမၢလၢၤဘၣ်န့ၣ် တယာ်ဝဲဒၣ်အီၣ်ဝဲဒၣ်ဘၣ်လံ. အဝၤစိကၠံတဂၤအံၤ ကဘၣ်ဘၣ်တၢ်တခါခါလံန့ၣ်နီၤ, စိကၠံအမါ မါမိၢ်မိၢ်န့ၣ် သ့ၣ်ညါဝဲဒၣ်လံ. မၢ်မိၢ်မိၢ်, စိကၠံအမါ မၢ်မိၢ်မိၢ်န့ၣ်နီၤ အစးကွၢ်ဝဲဒၣ် အဝၤအပျဲၢ်သ့ၣ်တဖၣ်န့ၣ်ဒီး အဝၤအပျဲၢ်စိကၠံအသမုၣ်သကိးသ့ၣ်တဖၣ်န့ၣ် အပျဲၢ်အခီၣ်ထံးခံဂၤဒီး အသမုၣ်သကိးအီၣ်သကိးသ့ၣ်ဒိသကိးဖဲသ့ၣ်တဖၣ်န့ၣ်ဒီး တၢ်တသ့ၣ်ညါနီတဂၤယဲၢ်ဘၣ်, မ့ၢ်အလဲၤအက့ၤဖဲလဲၣ်ယါဒီးနီၤ. မ့ၢ်ဘျီဒုန့ၣ် အဝဲသ့ၣ်တယာ်ဝဲဒၣ်လၢ စိကၠံအပျဲၢ်မ့ၢ်ဂ့ၤ, စိကၠံအမါမ့ၢ်ဂ့ၤမ့ၢ်နီၤ, အဝဲသ့ၣ်ဆိကမိၣ်ဝဲဒၣ်ဒီးတယာ်ဝဲဒၣ်လၢ စိကၠံန့ၣ် မ့ၢ်ပှၤတဂၤလၢဝါသနာဒိဖဲတီၢ်မး, မ့ၢ်ဘၣ်ဃးလၢတၢ်ဒိဖဲတပၤန့ၣ်နီၤ, ဒိ သ့တနံၤကျၢၤ သီတနၤကျၢၤ, တဂဲၤဆၢထၢၣ်နီတထံၣ်ဘၣ်သ့ၣ်ဒိကဲ, မ့ၢ်ဘၣ်ဆၢထၢၣ်လၢဒိဖဲတကပၤန့ၣ်. အဃိသတးန့ၣ် အမါမိၢ်မိၢ်န့ၣ် ဆိကမိၣ်ဝဲဒၣ်လၢဘၣ်ဒီး အဝၤစိကၠံတဂၤအံၤဒီး ဒိဖဲဖဲယၤကွဲးတဘ့ၣ်အံၤပူၤတကးဘၣ်, လဲၤဒိဖဲလၢ ပှၤဒူသဝီပှၤယၤကွဲးလၢအဃၣ်ဃၢၤဟီဧါယၤဒီးနီၤ. အမါဒုးဆိကမိၣ်ဝဲဒၣ်လၢသးဝၤဒုး ကဘၣ်မ့ၢ်ဟးဒိဖဲတလၢထီၣ်လၢ ယၤကွဲးဧါ မ့တမ့ၢ်ဘၣ်လၢပှၤသဝီတဖျၢၣ်ဖျၢၣ်ဧါ ကဘၣ်မ့ၢ်ကကန့ၣ်လီၤယၤဒီးနီၤ. သနာ်က့သ့ၣ်န့ၣ် ဘၣ်တနၤ မိၢ်မိၢ် နၢ်ဟူအဝၤတဲဒၣ်သီၣ်, သနာ်က့သ့ၣ်န့ၣ်နီၤ, တဲဒၣ်သီၣ်န့ၣ်မၤသးသီၣ်တလီၤလဲအါဘၣ်. မ့မ့ၢ်လၢစိကၠံအမါမိၢ်မိၢ်ဟီဒုန့ၣ် ဂုာ်ကျဲးစၢးဒီအနၢ်ဒီး ကနၣ်အဝၤစိကၠံတဲဒၣ်အံၤအဃိသတးဒီး တုၤလၢအနၢ်ဟူအသ့ၣ်ညါဘၣ်ဝဲဒၣ် အဝၤစိကၠံအဲၣ်ဒိးတဲမနုၤဒ်လဲၣ် အတဲမနုၤဒ်လဲၣ်န့ၣ်န့ၣ်နီၤ, တုၤလၢအသ့ၣ်ညါဘၣ်ဝဲဒၣ်လီၤတံၢ်လီၤဆဲးဘျီဒုန့ၣ် စိကၠံအမါ မၢ်မိၢ်မိၢ်တဂၤ ဖုးဘၣ်အသးဒီး လီၤကမၢကမၣ်ဒိၣ်မးန့ၣ်လီၤ. နသုခံဂၤအံၤ ယတပျၢ်နသုတၢ်ကမၣ်နီတဘျီဘၣ်. တစိၤလၢယတၢ်အိၣ်မူအံၤ ယပျၢ်နသုတၢ်ကမၣ်တသ့နီတဘျီဘၣ်. နသုခံဂၤအံၤဒီး နသုကဘၣ်တိလိာ်သးဒဲးဧါ. ယၤအံၤ, ယၤအံၤ ယတမ့ၢ်စိကၠံဘၣ်. ယၤအံၤယမံၤ တ့ၣ်စ့ၣ် ကၠါကၠံလီၤ. ယမါကဘၣ်ဖှဲးသး, ယဘၣ်ဆှၢအီၤလၢအရေးပေါ် လၢတၢ်ဆါဟံၣ်န့ၣ်, ယလိၣ်ဘၣ်စ့, အဃိသတးန့ၣ် ယလဲၤလိၣ်ဆိစ့လၢ ယသကိးအိၣ် အကလီၢ် 50. ယမါကဘၣ်ဝၢ်လီၤဖှဲးသးလၢ တၢ်ခွဲးတၢ်အလီၢ်အဃိသတးဒီး ယဃဲၢ်လီၤဃာ် ယမါအနၣ်ဒံး, အဖဲ, အထံဖှံ, အပသံးသ့ၣ်တဖၣ်လီၤ. တၢ်တနံၤန့ၣ် ယအီဘၣ်သံးလီၤ. ယသူၣ်ကိၢ်သးဂီၤ, ယသးကိၢ်တၢ်လၢယမါဂီၢ်အဃိသတးန့ၣ် ယကရီနီဆိုင်ကယ်ဒီး ယနီဘၣ်ဆိုင်ကယ်လၢချ့ယဲၢ် ခီဖျိလၢ ယဘၣ်ယိၣ်ဒၣ်ဒီး ယနီဆိုင်ကယ်ချ့အဃိသတးဒီး ယမူၤဘၣ်က့ၤအဃိသတးန့ၣ် ကါတကိၢ်နုာ်လီၤတိုက်ယၤ, တၢ်မ့ၢ်သး ယတသံတထံၣ်ဃီဘၣ်. ယတသံဖဲန့ၣ်တထံၣ်ဃီဒံးဘၣ်. ဖဲန့ၣ်, ဖဲန့ၣ်ဆၢကတီၢ် နသုခံဂၤ, နသုဟဲစံၣ်ဃီၤလၢယအိၣ်ဘျီဒုန့ၣ် ယဆိကမိၣ်လၢ နသုကမၤစၢၤယၤ. သနာ်က့သ့ၣ်န့ၣ် နသုဟံးန့ၢ်ယစ့ဒၢ, ဒီးနသုဟံးန့ၢ်ထၢၣ်လၢယယီၢ်ဒ့လိၤ, မ့ၢ်ဝံၤဘျီဒုန့ၣ် ယနီၣ်ကါ license ဒီးယတၢ်ဂီၤသ့ၣ်တဖၣ်န့ၣ် နသုတၢကွံာ်, နသုပာ်တ့ၢ်ယၤ, ယၤနာ်ဂ့ၤသ့ၣ်န့ၣ် ယမ့ၢ်သံမး, ယကဃုမၤသံက့ၤနသု, ယပာ်လီၤယသးကါန့ၣ်, ခီဖျိလၢနသုခံဂၤအဃိန့ၣ်, ယမါအီၤဒီးဘၣ်သံ, ယၤအီၤဒီး ယဘၣ်သံ, ခီဖျိလၢ တၢ်ဂီၤတၢ်ဖှီၣ်တအိၣ်ဒီးယၤနီတမံၤဘၣ်အဃိသတးန့ၣ်, ပှၤပၢၤကီၢ်ခိၣ်ယဲပလံၤသ့ၣ်တဖၣ်န့ၣ်, ပာ်ယၤလၢပှၤသံအကၠိၣ်ဝဲအံၤန့ၣ်, အကစူၤကစၢ်တအိၣ်ဘၣ်, အတၢ်ဂီၤတၢ်ဖှီၣ်တအိၣ်ဘၣ်အဃိသတးန့ၣ်, ပှၤပာ်ယၤလၢပှၤဝဲအံၤန့ၣ် မ့ၢ်ပှၤသံကၠိၣ်လၢအကစူၤကစၢ်တအိၣ်ဘၣ်အဃိသတးဒီး, ပှၤကုၢ်ကွံာ်ယၤညီညီဖိလီၤ. တၢ်မ့ၢ်သး, အခါအံၤဒီး ဘၣ်က့ၤနသုကလဲာ်လီၤ. တၢ်ဆၢကတီၢ်တုၤဃီၤလၢနသုကလဲာ်လံ. သုအိၣ်ကတီၤဘၣ်နသုသးလၢ သုကဘၣ်ဟ့ၣ်ကၣ်က့ၤဒီး ဟ့ၣ်ဆၢက့ၤတၢ်လၢ နသုမၤသ့ၣ်တဖၣ်န့ၣ်လီၤ. ယမ့ၢ်တဟ့ၣ်ကၣ်ဘၣ်နသုသမျးန့ၣ်, ယတဟးယံၤဒီးနသုနီတစဲးဘၣ်. ယဟ့ၣ်ကၣ် ယဟ့ၣ်ဆၢ ယကလဲၤစါဆံးနသုမ့ၢ်ဝံၤမးဒီး, ယကဟးထီၣ်လီၤ. လၢဝဲတဂၤန့ၣ်, န့ၢ်ထီၣ်ဒီးယစ့လၢအံၤတကလီၢ်လၢန့ၣ်တကလီၢ်, ဟးဒိဖဲဟးအီသံး, မၤသးဒ်သိးဒီးပှၤမၢယီၢ်ယီၢ်, ပှၤဘူၣ်တၢ်ယီၢ်ယီၢ်, တဂီၢ်ညါအံၤဒုး, တဘျီညါအံၤဒုး, ထံၣ်လိာ်သးဒီးယၤလံ, ထံၣ်လိာ်သးဒီးယၤလံသု. စိကၠံအမါမၢ်မိၢ်မိၢ်န့ၣ်နီၤ, တုၤလၢအနၢ်ဟူအဝၤစိကၠံ တဲတၢ်ကကါအံၤဘျီဒုန့ၣ်နီၤ, မၢ်မိၢ်မိၢ်တဂၤ ပှဲၤဝဲဒၣ်ဒီးတၢ်ပျံၤတၢ်ဖုးဒီး တၢ်ဆိကမိၣ်ဟဲနုာ်လီၤလၢ မၢ်မိၢ်မိၢ်အခိၣ်သၣ်ဃံပူၤခံခါနၤ တဲဝဲဒၣ်. တၢ်ဆိကမိၣ်ခံခါခံမံၤအံၤန့ၣ်, တတီၤညါအံၤန့ၣ်နီၤ, အတံၤစ့ၣ်မ့ၣ် ဒီးမီၣ်ခ့သ့ၣ်, အဝဲသ့ၣ်ခံဂၤအံၤန့ၣ် ဒီးကျိၣ်ဒီးစ့, မ့မ့ၢ်လၢခ့သ့ၣ်ဟီဒုန့ၣ် ဒီးကျိၣ်ဒီးစ့, မ့မ့ၢ်လၢအတံၤစ့ၣ်မ့ၣ်ဟီဒုန့ၣ်, အမါကိာ်ဘိလိၤ, အမါနၢ်ကုလိၤ, အမါစုလိၤ, ဒီးထူဖိလွဲဖိ, အဃိသတးန့ၣ်နီၤ, မၢ်မိၢ်မိၢ်န့ၣ် ဆိကမိၣ်ထီၣ်ဝဲဒၣ်, မ့ၢ်ပှၤခံဂၤအံၤ, ကျိၣ်ဖိစ့ဖိ ထူဖိလွဲဖိသ့ၣ်တဖၣ်အံၤန့ၣ်, မ့ၢ်အဟံးန့ၢ်ဘၣ်ပှၤလၢ ကၠါကၠံတဂၤအံၤအိၣ်ဟီဧါနီၤ. ဘၣ်မနုၤဃိလၢ ဃဲသဲခိၣ်ဒီးပှၤဆါဆဲဒဲခွဲတဂၤအံၤ အဘၣ်ဆိကမိၣ်ထီၣ်တၢ်ဒ်လဲၣ်န့ၣ်နီၤ, ဖဲမုၢ်ကၢၢ်အဝၤစိကၠံတဲတၢ်အကျါန့ၣ်, ဘၣ်ဃုာ်ဒီး ပှၤမၢဖိတဂၤအံၤမ့ၢ်ဧါ, မၤသးဒ်သိးဒီးမၢမၢယီၢ်ယီၢ် မနၤယီၢ်ယီၢ်, ပှၤဘူၣ်တၢ်ယီၢ်ယီၢ် န့ၢ်ထီၣ်ဒီးယစ့, ဟးအီသံးဟးဒိဖဲ, အဃိသတးန့ၣ်န့ၣ်နီၤ, စိကၠံအမါမိၢ်မိၢ်န့ၣ် တယာ်ဝဲဒၣ်တၢ်အံၤဒုး, တယာ်ဝဲဒၣ်န့ၣ်, တၢ်အံၤဒုးကဘၣ်မ့ၢ်လီၤယၤဒီးနီၤ, ခီပညီန့ၣ်, တသ့ၣ်ညါဝဲဒၣ်ခဲလၢာ်ခဲဆ့လီၤတံၢ်လီၤဆဲးဘၣ်နၤအံၤသ့ၣ်န့ၣ်ဒုး, ဘၣ်တဲလၢလီၤတံၢ်လီၤဆဲး, ဘူးကသ့ၣ်ညါယၤဒီးနီၤ. လီၤတံၢ်မ့ၢ်အံၤတခါဒီးဟီဒုန့ၣ်, အနုာ်လီၤဒိး အနုာ်လီၤပူ, ကၠီစိကၠံဘျီဒုန့ၣ်, တဲဝဲဒၣ်လၢကမၤသံ, ကၠီခ့သ့ၣ်ဒီး, တံၤစ့ၣ်မ့ၣ်န့ၣ်လီၤနီၤ. တဘျီညါအံၤန့ၣ်နီၤ, မၢ်မိၢ်မိၢ်တဂၤ, ဘၣ်ယိၣ်ဒၣ်လၢအဝၤစိကၠံဂီၢ်ဒိၣ်မးန့ၣ်လီၤ. July လါ 4 သီ, ဘၣ်လၢမုၢ် 6 နံၤ, Saturday န့ၣ်လီၤ. ဘၣ်လၢလါပှဲၤတနၤ, ဖဲလါပှဲၤတနၤန့ၣ်နီၤ, ဝံသမၣ်လီဘၣ် အကစၢ်မ့ၢ်ဝဲဒၣ် ကၠီက့ၤသ့ဒီး တံစၣ်မ့ၣ်တကးဒံးဘၣ်, ဃုာ်ဒီးစိကၠံတဂၤ, အဝဲသ့ၣ်သၢဂၤ. တံစၣ်မ့ၣ်, တံစၣ်မ့ၣ်, ပံပံ ပံပံ တံစၣ်မ့ၣ်, တၢ်န့ၣ်စိကၠံတမ့ၢ်ဧါ. ကၠီက့ၤသ့န့ၣ် ဟဲနီၣ်ဘူးလီၤအဆိုင်ကယ်လၢ အတံစၣ်မ့ၣ်အဆိုင်ကယ်လီၢ်ခံဒီး ဘံၣ်ကိးထီၣ်ဆိုင်ကယ်တခီခီဒီး ကိးကၠိဝဲဒၣ်တံစၣ်မ့ၣ်ဒီး တဲထီၣ်ဝဲဒၣ်ဒ်န့ၣ်န့ၣ်လီၤ. မ့ၢ်ဒီး ပှၤဝဲအံၤမ့ၢ်အမၤက့ၢ်မနုၤဒ်လဲၣ် တဲတဘၣ်ဘၣ်. ကၠီက့ၤသ့န့ၣ် တုၤလၢအလဲၤတုၤလၢစိကၠံကပၤလီၤဒုန့ၣ် အိၣ်ပတုာ်ဆိုင်ကယ်ဒီး ဝဲစံးကွၢ်စိကၠံလၢ စိကၠံ, စိကၠံ, ဒီးပှၤတဂၤအံၤ တနၢ်ဟူဘၣ်ဝဲ, စိကၠံ, နဟဲမၤမနုၤဒုဖဲအံၤလဲၣ်. မ့မ့ၢ်လၢစိကၠံဟီဒုန့ၣ် အတက့ၤစံးဆၢက့ၤ ကၠီက့ၤသ့အတၢ်သံကွၢ်နီတမံၤဘၣ်ဒီး အဝဲလဲၤဂဲၤဆၢထၢၣ်ဒီးအိၣ်ဝဲဒၣ်ဖဲ ဘၣ်တနၤဖဲ ကါဒီးဆိုင်ကယ် တဲာ်လီၤသး, ကါဒီးဆိုင်ကယ်ဘျၢၣ်လီၤသး အလီၢ်န့ၣ်လီၤနီၤ. စိကၠံ, အါ, ပှၤဝဲအံၤမ့ၢ်ဘၣ်က့ၢ်မနုၤဒ်လဲၣ်. စိကၠံ, စိကၠံ, နတက့ၤလၢဟံၣ်ဒံးဧါ. နမ့ၢ်က့ၤန့ၣ် ဒိးထီၣ်ပိာ်ပဆိုင်ကယ်ခံ, ပကက့ၤဆှၢနၤဒၣ်ဝဲ. မ့မ့ၢ်လၢစိကၠံဟီဒုန့ၣ် ဖဲ ဆိုင်ကယ်ဒီးကါတဲာ်လီၤသးအလီၢ်န့ၣ် အဝဲဂဲၤဆၢထၢၣ်ဖဲန့ၣ်ဘျီဒုန့ၣ် လၢသတူၢ်ကလာ်အတီၢ်ပူၤ လၢတဖျးမဲာ်အတီၢ်ပူၤန့ၣ် အဝဲမံနီၤသတူၢ်ကလာ်ဖဲကျဲပူၤန့ၣ်ယါဒီးနီၤ, ဝဲဒါလီၤသးလၢကျဲပူၤန့ၣ်ဃဲ တုၤလၢစိကၠံမံနီၤအလီၤဃံၢ်လၢကျဲမုၢ်ပူၤဘျီဒုန့ၣ်နီၤ, ဟါ, ဟါ, စိကၠံ, စိကၠံ, နမၤမနုၤဒုကၢ်န့ၣ်လဲၣ်, နမံနီၤမၤမနုၤဒုကၢ်န့ၣ်လဲၣ်. စိကၠံလီၤဃံၢ်ဒၣ်အံၤ အမံနီၤတၢ်အပိၢ်န့ၣ်န့ၣ် လီၤဂာ်ဒ်သိးဒီး ကါဘျၢၣ်လီၤသးခါနီၤ, ကါဒီးဆိုင်ကယ်ဘျၢၣ်လီၤသးခါပှၤတဂၤန့ၣ် လီၤဃံၢ်ပိၢ်န့ၣ်လီၤ. လီၤဂာ်ညီမဲာ်နၤနီၤ. မ့ၣ်အူကပီၤထီၣ်, ကါမ့ၣ်အူကပီၤထီၣ်လၢယံၤအဃိသတးဒီးနီၤ, ကၠီက့ၤသ့ဘၣ်ယိၣ်လၢ ကါကနုာ်လီၤဘျၢၣ်စိကၠံအဃိသတးန့ၣ် အဝဲစံၣ်လီၤလၢဆိုင်ကယ်လိၤဒီး ကြီကဒါယူၤထုးဝဲဒၣ်, ကြီကဒါလဲၤစံၣ်တွံၢ်ဝဲဒၣ် စိကၠံန့ၣ်လီၤနီၤ. ကၠီက့ၤသ့န့ၣ် စိကၠံ, ဂဲၤဆၢထၢၣ်ဝဲ, ဂဲၤဆၢထၢၣ်မ့ၢ်ချ့ မၤမ့ၢ်ချ့. ဘၣ်လဲၣ်, နမူၤဟီဧါ, နမၤတပ့ၢ်ဘၣ်ဟီဧါ. မ့တမ့ၢ်ဘၣ်ဟီဒုန့ၣ် နအဲၣ်ဒိးအီသံးဟီဧါ. နမ့ၢ်အဲၣ်ဒိးအီသံးန့ၣ် တဲဟီ, ယကပှ့ၤကွံာ်နၤဒၣ်ဝဲ, ယကလုၢ်ဒုးအီၣ်ဒုးအီနၤဒၣ်ဝဲ. ခဲကီး ကါမ့ၢ်တဲာ်ဘၣ်နၤ, ကါမ့ၢ်ဘျၢၣ်ဘၣ်နၤန့ၣ် နကသံဘၣ်ပူၤဒီးဖဲဖဲအံၤ. မ့မ့ၢ်လၢတံစၣ်မ့ၣ်ဟီဒုန့ၣ် အိၣ်လၢဆိုင်ကယ်လိၤဒီး ကွၢ်ဝဲဒၣ်တၢ်အိၣ်သးသ့ၣ်တဖၣ်အံၤန့ၣ်လီၤ. ဖဲန့ၣ်နီၤ ကၠီက့ၤသ့န့ၣ်, တံစၣ်မ့ၣ်, တံစၣ်မ့ၣ်, ဝံသးစူၤဟဲမၤစၢၤယၤနီတထံၣ်မး. လၢအံၤဒီးအနီၢ်အမိၢ်ပှၢ်န့ၣ် ယတွံၢ်အီၤတန့ၢ်ဘၣ်. တုၤလၢကၠီက့ၤသ့ဃ့တၢ်မၤစၢၤဘျီဒုန့ၣ် အတံစၣ်မ့ၣ်နၤအံၤသ့ၣ်န့ၣ်နီၤ ထီၣ်လီၤဝဲဒၣ်အဆိုင်ကယ်အဒၣ်ဒီး စံၣ်လီၤလၢဆိုင်ကယ်လိၤဘျီဒုန့ၣ် ဟဲဃီၤလၢကၠီက့ၤသ့အအိၣ်လၢ စိကၠံအိၣ်ဒီးနီၤ, အဝဲသ့ၣ်ဂုာ်ကျဲးစၢး တွံၢ်သကိးဝဲဒၣ်စိကၠံန့ၣ်လီၤနီၤ. ကၠီထီၣ်သကိးယါဒီးနီၤ. ဖဲန့ၣ်အဆၢကတီၢ်န့ၣ်နီၤ ကါတခိၣ် ဖၠးဃီၤလၢအဝဲသ့ၣ်မဲာ်ညါတထံၣ်ဃီန့ၣ်, အါ, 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 စိကၠံ, နမၤမနုၤဒ်လဲၣ်, အါ, စိကၠံ, အါ, သံ, သံလံ, ဝဲဒုးသံလံ. ဖဲလၢကါဖၠးလၢအဝဲသ့ၣ်မဲာ်ညါဆၢကတီၢ်, စိကၠံတဂၤ ထုးထီၣ်ဃဲၤဒီလၢအယီၢ်ဒ့လိၤဘျီဒုန့ၣ်နီၤ, ဆဲးလီၤဝဲဒၣ် အတံစၣ်မ့ၣ်ဒီး ကၠီက့ၤသ့အသးနါပှၢ် လၢလၢလၢဆဲးန့ၣ်လီၤနီၤ. တံစၣ်မ့ၣ်ဒီးကၠီက့ၤသ့ ဘၣ်တၢ်ဆံးအီၤဒီးဒီအဃိသတးဒီး လီၤဃံၢ်ဝဲဒၣ်ဖဲ က ကါဘျၢၣ်လိာ်သး ကါတဲာ်လိာ်သးအလီၢ်န့ၣ်လီၤ. ကါဒီးစဲးကဲးတဲာ်လိာ်သးအလီၢ်န့ၣ်လီၤနီၤ. ကၠီစိကၠံန့ၣ် မ့မ့ၢ်လၢစိကၠံအီၤဒုန့ၣ် လီၤဂာ်ကၢ်သိးဒီးအသးတမံဒံးဘၣ်ဘျီဒုန့ၣ် အဝဲထီၣ်ဆ့ၣ်နီၤဒိးဝဲဒၣ်လၢ ကၠီခ့ၣ်သ့ဒီး အတံၤစၣ်မ့ၣ် အဖီခိၣ်ဘျီဒုန့ၣ် ဃ့လီၤဝဲဒၣ် အတံၤစၣ်မ့ၣ်ဒီးကၠီခ့ၣ်သ့အသးနါပှၢ်တဒီန့ၣ် တဂၤသၢထံၣ်သၢထံၣ်လၢ လၢဆဲးလၢ ဆဲးလၢကျၢၤသူၣ်ကျၢၤသးန့ၣ်လီၤနီၤ. တၢ်ကဲထီၣ်သးတတူၢ်ကလာ်လၢတဖျးမဲာ်အဃိသတးဒီးနီၤ ပှၤလၢအထံၣ်ချုးတၢ်န့ၣ် ပှၤလၢအထံၣ်ချုးတၢ်ကဲထီၣ်သးသ့ၣ်တဖၣ် တၢ်မၤသးသ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ပှၤနီၣ်တဲာ်စံးဖိ အနီၣ်တဲာ်စံးတပူၤဃီဒီးအတံၤစၣ်မ့ၣ်ဒီးကၠီခ့ၣ်သ့ ဘျီဒုန့ၣ် အဝဲသ့ၣ် လဲၤအိၣ်ခိး personnel လဲၤအိၣ်ခိးပှၤလဲၤတၢ်က့ၤတၢ်ဖိတဂ့ၤဃီ တဂၤန့ၣ်လီၤ. ပှၤထံၣ်ထွဲတၢ်အံၤ ပှၤထံၣ်ချုးတၢ်အံၤန့ၣ်နီၤ ပှၤနီၣ်စဲးကဲးတဲာ်စံးဖိတဂၤအံၤန့ၣ် အခီၣ်ထံးခါန့ၣ် အဝဲကစံၣ်လီၤကွၢ်ဒံးနီၤ. သနာ်က့သ့ၣ်န့ၣ် အဘၣ်ယိၣ်လၢကၠီစိကၠံတဂၤ ခဲကီးကမၤဘၣ်အီၤတၢ်တမံၤမံၤ မ့ၢ်ဘျီဒုန့ၣ် လၢအလီၢ်ခံန့ၣ် အဝဲတီဒီးပှၤကညီပှၤလဲၤတၢ်ဖိတဂၤယ့ၢ်အဃိသတးဒီး အဝဲအိၣ်ပတုာ်တဘူၣ်လၢၤဘၣ်ဘျီဒုန့ၣ်နီၤ အဝဲနီၣ်ဃီၤဝဲဒၣ်အစဲးကဲးလၢ ပၢၤကီၢ်ရူလၢ ရဲစခန်း မ့ၢ်နီၤ လၢပလံးရူ ဒၣ်ရံးန့ၣ်လီၤ. ကၠီခ့ၣ်သ့ဒီး အတံၤစၣ်မ့ၣ် အတၢ်သံတဘျီညါအံၤန့ၣ်နီၤ ပှၤလၢသူၣ်ခုသးခုအီၤဒုန့ၣ် မ့ၢ်ဝဲဒၣ် စိကၠံန့ၣ်လီၤ. စိကၠံကွၢ်လီၤဝဲဒၣ်တံၤစၣ်မ့ၣ်ဒီး ကၠီခ့ၣ်သ့ အတၢ်သံတဘျီညါအံၤန့ၣ် အဝဲဘၣ်သူၣ်ဘၣ်သးဒီး ကျၢၤသူၣ်ကျၢၤသး မံသူၣ်မံသးဘၣ်အီၤဒိၣ်မးန့ၣ်လီၤ. စိကၠံန့ၣ် နံၤထီၣ်ဝဲဒၣ်လၢ လၢာ်သူၣ်လၢာ်သးနံၤထီၣ်ဘျီဒုန့ၣ် အိၣ်တကၠိၢ်ဘျီဒုဒီး စိကၠံတဂၤ ကိးလီၤက့ၤအကစၢ်ကိာ်ဘိဒီး အကစၢ်ဃဲၤဒီန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ ယဲသ့ၣ်ပှၤပၢၤကီၢ်သ့ၣ်မနုၤသ့ၣ်ယါဒီးနီၤ ကိးသမံသမိးကွၢ်ဝဲဒၣ် တံၤစၣ်မ့ၣ်ဒီး ကၠီခ့ၣ်သ့အဖိမါဘျီဒုန့ၣ် ကိးသံကွၢ်သံဃုာ် သံဒိးဃုာ်ဝဲဒၣ်ဒီး ဃဲသဲအခိၣ် အစိကၠံအမါမိၢ်မိၢ် ဒီး ဒဲ ဆါဒဲအခိၣ်မ့ၢ်နီၤ ဆဲဒဲ ကဲထီၣ်လၢဆါဒဲနီၤ sorry ပှၤပၢၤကီၢ်ယဲသ့ၣ်ပလံးသ့ၣ်တဖၣ်န့ၣ် သံကွၢ်လီၤဒုန့ၣ်နီၤ ကျိဖိစ့ဖိ ကျီ 50 မ့ၢ်ဂ့ၤ တူဖိလွဲဖိသ့ၣ်တဖၣ်မ့ၢ်ဂ့ၤ မ့ၢ်ဝံၤလီၤဒုန့ၣ် လၢစိကၠံ လဲၤဆဲးမုာ်ထီၣ်သးဃ့ပှၤစ့ယဲၢ်ကလီၢ်တဘျီဘျီ တကလီၢ်ခံကလီၢ်တဘျီဘျီ တၢ်သ့ၣ်တဖၣ်န့ၣ်နီၤ ပှၤလၢကဲအမါသ့ၣ်တဖၣ်အံၤန့ၣ်နီၤ ဖဲကျိဖိစ့ဖိသ့ၣ်အိၣ်တီၢ်သမျးမ့ၢ်နီၤ ဖဲအဝဲသ့ၣ်တသူဘၣ်ဒံးဘၣ် ဖဲအိၣ်တီၢ်သမျးန့ၣ် ပှၤပၢၤကီၢ်မ့ၢ်နီၤ ယဲသ့ၣ်ပလံးသ့ၣ် သ့က့ၤဝဲဒၣ် သ့က့ၤဝဲဒၣ် တၢ်ထူးတၢ်တီၤကျိဖိစ့ဖိသ့ၣ်တဖၣ်အံၤ ခဲလၢာ်ခဲဆ့န့ၣ်လီၤနီၤ. ဘၣ်မနုၤဃိလၢစိကၠံန့ၣ် ဘၣ်မၤသံ အတံၤစၣ်သ့ဒီး တံၤခ့ၣ်သ့ဒီး ကၠီခ့ၣ်သ့ဒီး တံၤစၣ်မ့ၣ်လဲၣ်နီၤ တၢ်သ့ၣ်တဖၣ်အံၤ မ့ၢ်ဘျီဒုန့ၣ် မ့မ့ၢ်လၢစိကၠံန့ၣ် ဘၣ်မနုၤဃိလၢအကစၢ် ဘၣ်ကိးလီၤက့ၤအကိာ်ဘိလဲၣ်. ကယဲၢ်မ့ၢ်တၢ်ကဲထီၣ်သး တၢ်မၤသးသ့ၣ်တဖၣ်အံၤခဲလၢာ်န့ၣ်နီၤ ဃဲသဲအခိၣ် စိကၠံအမါမၢ်မိၢ်မိၢ် ဒဲ ဆဲဒဲမၢ်မိၢ်မိၢ်န့ၣ် ကယဲၢ်မ့ၢ်အဝဲသ့ၣ်ညါသမျးန့ၣ်နီၤ တဲပၠးက့ၤဝဲဒၣ် ခဲလၢာ်ခဲဆ့န့ၣ်လီၤ. ဘၣ်မနုၤဃိလဲၣ် ပှၤသ့ၣ်ညါတၢ်န့ၣ် ပှၤသ့ၣ်ညါတၢ်ဂ့ၢ်တၢ်ကျိၤ ခဲလၢာ်ခဲဆ့န့ၣ် မ့ၢ်ဝဲဒၣ် ဆဲဒဲမိၢ်မိၢ် ဒီးဃဲသဲမုၣ်အခိၣ်မိၢ်မိၢ်တဂၤအံၤလီၤ တမ့ၢ်ဧါနီၤ. ပှၤကွဲးလံာ်ဖိတဲထွဲဝဲဒၣ်လၢ ဖဲလၢပှၤဘၣ်ဒိဘၣ်ထံးဘူးကသံအဆၢကတီၢ်န့ၣ် တဲဝဲဒၣ် လၢကဘၣ်မၤစၢၤဟီတမ့ၢ်ဘၣ်နီၤ, လၢလဲၤဟံးပှၤကျိပှၤစ့သ့ၣ်နၤသ့ၣ်ဟီ, အဃိသတးဒီး မုၢ်အိၣ်ဝဲတနံၤန့ၣ်နီၤ, ခီဖျိလၢအဝဲသ့ၣ် တၢ်ဝဲအံၤန့ၣ် တဲဒၣ်ဝံသမါလီၤဘၣ်မ့ၢ်နီၤ, တၢ်သူၣ်လီသးကွံလၢပှၤဘူးကသံလံ ပှၤဘၣ်တီၢ်ကီၢ်တၢ်ခဲလံန့ၣ် ကဘၣ်မၤစၢၤပှၤအပျ့ၢ်န့ၣ် လဲၤမၤသံပှၤအဃိသတးန့ၣ်နီၤ, ပှၤကွဲးလံာ်ဖိတဲဝဲဒၣ်လၢတၢ်ဝဲအံၤန့ၣ် မ့ၢ်ဝဲဒၣ် ဝံသမါလီၤပာ်န့ၣ်လီၤ. တၢ်လီၤပာ်လၢဝံသမါတၢ်လီၤပာ်ယၤဒီးနီၤ. မ့ၢ်နီၤ, မ့မ့ၢ်လၢ ရိကိဟီဒုန့ၣ်နီၤ, အဲၣ်ဒိးတဲယၤအံၤတထံၣ်မး, ပှၤဖိ ပကတဲယလဲၣ်နီၤ, ပှၤလၢအဘျၢၣ်လီၤသးဒီးကါတဂၤန့ၣ်အီၤဒီးသံလံ, အမါအီၤဒီးကဘၣ်လဲၤဖှဲးသးလၢတၢ်ဆါဟံၣ်အီၤဒီးသံလံ. ကျိၣ်ဖိစ့ဖိသ့ၣ်တဖၣ်န့ၣ် ပှၤပၢၤကီၢ်ပလံၤသ့ၣ်ယဲသ့ၣ်ဒူၣ်န့ၣ် ဟဲသ့ဝံၤပှၤတၢ်မ့ၢ်ဧါနီၤ. ခီပညီန့ၣ် ဆိုင်ကယ် ခံခိၣ်န့ၣ် နၤအံၤသ့ၣ်န့ၣ် အဝဲသ့ဝံၤဝဲဒၣ်က့ၤ, ဒီးစ့လၢအိၣ်တီၢ်နီၤ, ဖဲလၢနၢ်ဒံးသ့ၣ်နၤသ့ၣ်လၢအိၣ်တီၢ်န့ၣ် အဝဲသ့ၣ်သ့ခဲလၢာ်လီၤ. တၢ်သ့ၣ်တဖၣ်န့ၣ်အီၤဒုန့ၣ် လီၢ်ခံန့ၣ် မ့ၢ်ကလဲၤတုၤက့ၤဖဲလဲၣ်နီၤ. ကျိၣ်ဖိစ့ဖိတၢ်သ့ၣ်တဖၣ်န့ၣ် မ့ၢ်သ့ဝဲကလဲၤဟ့ၣ်က့ၤမတဂၤလဲၣ်နီၤ. မ့ၢ်နီၤ သံကွၢ်သံဒိးလိာ်ကွဲလိာ်သးဒၣ်လီၤ. ယဆိကမိၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် နသုအီၣ်ဘၣ်နသုတယာ်ဘၣ်လံမးနီၤ. တၢ်သ့ၣ်တဖၣ်န့ၣ် လီၢ်ခံကတၢၢ်လီၤဒုန့ၣ် ကဲထီၣ်က့ၤ ပှၤတဒူၣ်ဒူၣ်အတၢ်လီၤမးနီၤ. မ့ၢ်နီၤ တၢ်တဲဖိတယုၢ်အံၤဒု အကဲထီၣ်တၢ်မၤလိဖးဒိၣ်လီၤယၤဒီးနီၤ. ကဲထီၣ်ယဆိကမိၣ်အဃိသတးန့ၣ် တၢ်တဲဖိတယုၢ်အံၤန့ၣ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် နသုကနၣ်ဒီး ကကဲထီၣ် ပကတဲယၤလဲၣ် ကကဲထီၣ်တၢ်ပာ်သူၣ်ပာ်သးတခါခါနီၤ တၢ်မၤလိတခါခါန့ၣ်လီၤ. ဘျီဒုန့ၣ်လၢတၢ်တဲဖိတယုၢ်အံၤ စးထီၣ်လၢ EP အကိးနီၣ်ဂံၢ် 1 နီၣ်ဂံၢ် 2 အံၤနီၣ်ဂံၢ် 3 တုၤလၢကတၢၢ်အံၤန့ၣ် ယတဲတၢ်ကမူၤကမၣ်မ့ၢ်အိၣ်နီၤ လီၤဖျဲၣ်လီၤဟိမ့ၢ်အိၣ် ယကျိးထံက့ၤတၢ် မ့ၢ်တဘၣ်လိာ်သးနၢခၢၣ်ဘၣ်မ့ၢ်အိၣ်မးနီၤ မ့ၢ်တလိၤဘၣ်မ့ၢ်အိၣ် မ့ၢ်ကမူၤကမၣ် သီၣ်မ့ၢ်တရှဲဘၣ် တဲတၢ်ဘုးတံၢ်ဘုးတၢ်မ့ၢ်အိၣ်န့ၣ် ဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိ ကိးဒံကိးဂၤဒဲး လၢဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢ တၢ်တဲဖိလၢအသီကဲဘှဲတယုၢ်ကဒီးနီၤ. မ့ၢ်နၤလၢအဂ့ၤ, နၤလၢမုာ်.